ဟါလၢအဂ့ၤ ဒီပုၢ်ဒီဝဲၢ်ပှၤကွၢ်တၢ်ဖိသ့ၣ်တဖၣ်ကိးဒံးနီၢ်ဂၤဒဲး, ယကဟဲတဲအါထီၣ်ဘၣ်ဃးဒီးအဝဲ ပှၤကတံာ်ထီ 13 ဂၤလၢလ့ပူၤအဂ့ၢ်တစဲးဖိ, အဝဲန့ၣ်တမ့ၢ်ဘၣ်ဃးဒီးတၢ်ဟူးတၢ်ဂဲၤလၢယိၤကီၢ်တကပၤဘၣ်, အဝဲန့ၣ်ဘၣ်ဃးဒီး ပှၤအိၣ်တဂၤကွဲးလီၤဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လၢ Facebook ပူၤ, အသူဝဲဒၣ်အမံၤလၢ နၣ်ထံၣ်နံၤ ရၢစကီၣ် အဝဲဒၣ်မ့ၢ်ယိၤနီၤ, ယိၤတဂၤအံၤန့ၣ် အဝဲဒၣ်လဲၤန့ၢ်အဝၤလၢကီၢ်လၤဝါလၢ Netherlands အကီၢ်, ကွဲးဝဲဒၣ်ဒ်အံၤ တဲဝဲဒၣ်လၢ ယကွၢ် ပှၤကတံာ်ထီလၢလ့ပူၤတဘျီဃီဒီး Tony, ဒီး Dennis, Tony န့ၣ်မ့ၢ်ဒၣ်အဝၤ, Dennis န့ၣ်မ့ၢ်ဝဲဒၣ်အဖိခွါ Tony စံးလၢ ပှၤသ့ပှၤဘၣ်လၢကီၢ်အဘ့ၣ်လဲၤမၤစၢၤတၢ်, ဒီးယသံကွၢ်, အခီပညီအမါန့ၣ်သံကွၢ်အဝၤန့ၣ်န့ၣ်, ဒီးယသံကွၢ် Tony လၢ Netherlands တမၤစၢၤတၢ်နီတမံၤယၤ, Tony စံးဆၢယၤလၢ ပတနၢ်ပၢၢ်လ့အဂ့ၢ်ဘၣ်, ပထံကီၢ်န့ၣ် လ့တအိၣ်ဘၣ်, ဒီးယစံးဆၢ Tony လၢ တၢ်ကီတၢ်ခဲတမ့ၢ်လ့ဘၣ်, မ့ၢ်ဒၣ်ထံလၢအအါတလၢအဃိ, ဖိသၣ်တဖၣ်ဟဲက့ၤထီၣ်တသ့ဘၣ်န့ၣ်လီၤ. ဒီးကီၢ် Netherlands အံၤ မ့ၢ်ကီၢ်လၢအရဲၣ်ကျဲၤဘၣ်ဃးဒီးထံအဂ့ၢ်န့ၣ် ဂ့ၤကတၢၢ်လၢဟီၣ်ခိၣ်ချၢ ဒီး Tony ထံၣ်ဃုာ်ဒီးထံၣ်ဃုာ်ဝဲစ့ၢ်ကီး လၢထံတၢ်ဂ့ၢ်တခါအံၤန့ၣ်လီၤ. အဝဲန့ၣ်မ့ၢ်ဒီမါဝၤအတၢ်ကတိၤသကိးတၢ်, ဒီးအဖိခွါ Dennis န့ၣ် အဖိခွါန့ၣ် ကနၣ်ဝဲဒၣ်ပတဲသကိးတၢ်တဲဝဲဒၣ်, ကတိၤထီၣ်ဝဲဒၣ်လၢ ပနာ်လၢ ထံကလီၤစှၤချ့ချ့, ဖိသၣ်တဖၣ်ကဟဲက့ၤဘၣ်ဒၣ်ဝဲ, ဒီးယသံကွၢ် Dennis လၢ နအဲၣ်ဒိးမၤစၢၤတၢ်တမံၤမံၤဧါ. မ့တမ့ၢ်ခီ နကွဲးတၢ်ပရၢဆူပကီၢ်ခိၣ်အအိၣ်မး. အခီပညီန့ၣ် အကတိၤသကိးတၢ်န့ၣ် ဘၣ်ဒီးကအိၣ်ဘၣ်ယၤလၢ Netherlands အကီၢ်, အဝဲဒၣ်တဲဝဲဒၣ်လၢ အစးအဖိခွါန့ၣ်မး, အဖိခွါန့ၣ် အသးစၢ်ဒံးလီၤ, အနီၢ်ဆံးဒံးလီၤနီၤ, တဲဝဲဒၣ်လၢနမၤစၢၤတၢ်ကသ့မံၤမံၤဧါ, မ့တမ့ၢ်ဘၣ်ခီ နကွဲးထီၣ်ကွၢ်တၢ်ပရၢလၢကီၢ်ခိၣ်အိၣ်မး တဲဝဲဒၣ်. တထံၣ်ဃီလီၤ တဲဝဲဒၣ်အဖိခွါန့ၣ် နၢ်လိၤယ့ၤ, Dennis ကနၣ်ဝဲ ဒီးကွဲးမးတၢ်ပရၢအဆိကတၢၢ်တဘ့ၣ်လၢအတၢ်အိၣ်မူအပူၤန့ၣ်လီၤ တဲဝဲဒၣ်. ဒီးခဲမုၢ်ဆ့ၣ်န့ၣ် တဲဝဲဒၣ်တၢ်ပရၢတဘ့ၣ်ပကလဲၤဆှၢန့ၢ်ကီၢ်ခိၣ်, ဒီးကီၢ်ခိၣ်ကစံးဝဲဒ်လဲၣ်န့ၣ် ကမ့ၢ်ဒၣ်လၢကီၢ်ခိၣ်တဂၤအတၢ်ဆၢတဲာ်န့ၣ်လီၤ တဲဝဲ. မ့မ့ၢ်လၢဖဲဖဲအံၤန့ၣ် တဲဝဲဒၣ်ပှၤကွဲးတၢ်တဂၤန့ၣ်မး နၣ်ထံၣ်နံၤကွဲးဝဲဒၣ်န့ၣ် တၢ်လီၢ်ဖဲအံၤန့ၣ် ပှၤဖိသၣ်အိၣ်ဒီးတၢ်သဘျ့လၢအပာ်ဖျါထီၣ်အတၢ်ထံၣ်သ့န့ၣ်လီၤ. ဒီးမ့မ့ၢ်လၢ Dennis ဖိသၣ်ဖိတဂၤအတၢ်ပရၢကွဲးဝဲဒၣ်ဒ်အံၤ, ဆူ Mark Rutte အဝဲန့ၣ်မ့ၢ် Netherlands အကီၢ်ခိၣ်နီၤ, Mark Rutte တဲဝဲဒၣ် NOS အတၢ်ကစီၣ် ဒီးကလံၤဒၢနီၣ်ဂံၢ် 10 ပာ်ဖျါထီၣ်တၢ်ကစီၣ်, ယနၢ်ဟူလၢဖိသၣ် 13 ဂၤကတံာ်ထီလၢလ့ပူၤ ဖဲကၠီၣ်တဲၣ်အကီၢ်, ခဲအံၤဒၣ်လဲာ်တဟဲက့ၤထီၣ်ဘၣ်ဒံးဘၣ်. မ့ၢ်လၢထံဝးတရံးအသုဝဲ, ယၤစ့ၢ်ကီး ယမ့ၢ်ပှၤကၠီၣ်တဲၣ်ဖိတဂၤ, ဒီးယဆိကမိၣ်လၢ Netherlands မ့ၢ်ကီၢ်လၢအရဲၣ်ကျဲၤထံသ့ကတၢၢ်အဃိ, ဘၣ်သ့ၣ်သ့ၣ် နကမၤစၢၤသ့လၢကျဲတဘိဘိ ဆဲးလီၤအမံၤ အဝံသးစူၤတချုးဆဲးလီၤတဘၣ်တဲ, တၢ်ဘျုးဒိၣ်မး, ဆဲးလီၤဝဲဒၣ်အမံၤ Dennis Karma, 9 နံၣ်, ယဆိကမိၣ်သး Zvoli, Zvol အဝံသးစူၤ ယဖးတဘၣ်ဘၣ်နီၤ, ကမ့ၢ်ဘၣ်တဘၣ် ကမ့ၢ်ဘၣ်ဖုးအဝ့ၢ်မံၤသ့ၣ်သ့ၣ်, အဝဲဒၣ်ဆဲးလီၤဝဲဒၣ်အမံၤဒ်န့ၣ်န့ၣ်လီၤ. ဒီးအမိၢ်ကွဲးဒၣ်တၢ်ပရၢအံၤ တဲဝဲဒၣ်ဘၣ်တၢ်ကွဲး အမိၢ်တဲဝဲဒၣ်နီၤ တၢ်ပရၢအံၤ ဘၣ်တၢ်ကွဲးအီၤဖုၣ်ဖုၣ်ဖိ, ဖုၣ်ဖုၣ်ဖိ, မ့ၢ်လၢကီၢ်ခိၣ် ဘၣ်သ့ၣ်သ့ၣ်အတၢ်ဆၢကတီၢ်တအါလၢကဟဲဖးတၢ်ပရၢထီထီဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပှၤဖိသၣ် Dennis Karma တဂၤ အတၢ်သူၣ်အိၣ်သးအိၣ်ဝဲဒၣ်ပှၤ ပကတဲတ့ၢ်မးကလိၤဘၣ်လၢအဝဲသ့ၣ်န့ၣ်နီၤ, သူၣ်အိၣ်သးအိၣ်ဝဲဒၣ်အဝဲၢ်ဖိလၢကီၢ်ကၠီၣ်တဲၣ်သ့ၣ်တဖၣ်လၢကတံာ်ထီလၢလ့ပူၤသ့ၣ်တဖၣ်, အဃိသတးဒီးကွၢ်ဝဲဒၣ်တၢ်ကစီၣ်ဒီးကနၣ်ဝဲဒၣ်လၢကလံၤဒၢန့ၣ်, တဲဝဲဒၣ်လၢအိၣ်ဒီးတၢ် ပကတဲဒ်လဲၣ် တၢ်ဘၣ်ယိၣ်ဘၣ်ဘီစ့ၢ်ကီး, အဃိသတးဒီးန့ၣ်ဒီး ဒ်အမိၢ်ဟံးစုနဲၣ်ကျဲအသိးန့ၣ် အဝဲဒၣ်ကွဲးဝဲဒၣ်တၢ်ပရၢဆူကီၢ်ခိၣ် Mark Rutte အအိၣ်န့ၣ်လီၤ. အဃိသတးဒီးအဝဲအံၤန့ၣ် ပကတဲတ့ၢ်မးလၢပှၤကတံာ်ထီလၢလ့ပူၤအတၢ်ကစီၣ် လၢယိၤကီၢ်လၢကီၢ်ကၠီၣ်တဲၣ်အတၢ်ကစီၣ်န့ၣ် မ့ၢ်တၢ်ကစီၣ်လၢဖးဒိၣ်တခါညါ ပှၤကွၢ်ဝဲဒၣ်ဟီၣ်ခိၣ်ဒီတဖျၢၣ်န့ၣ်လီၤ. ဘၣ်ဆၣ်နာ်က့ဒီးခါခါအံၤန့ၣ် တဟဲက့ၤထီၣ်ဘၣ်ဒံးဘၣ်. တနံၤညါဃီန့ၣ် တၢ်ကစီၣ်ပာ်ဖျါလၢတဲဝဲဒၣ်လၢပှၤတဝံၤတပှၢ်ထံန့ၣ် ထံလီၤစှၤဖးအါညါက့ၤတဲဝဲဒၣ်, ခီပညီလၢညါအပူၤကွံာ်န့ၣ် ထံန့ၣ် ဘုးတၢ်ဒီးလ့အခၣ်လးနီၤ. ဘၣ်ဆၣ်ခါခါအံၤန့ၣ် တဲဝဲဒၣ်လၢအကၠီၤကၠိလီၤ အကၠီၤကၠိလီၤအိၣ်ထီၣ်တစဲးဖိလံ. အခီပညီနယူၤန့ၣ်ဒီး နမိၢ်ကသါထီၣ်သ့ထီၣ်ညီကယီကယီ လၢဘၣ်တတီၤတီၤလီၤနီၤ တမ့ၢ်ကိးတီၤဒဲးဘၣ်. ဘၣ်တတီၤတီၤတၢ်လီၤ. မ့မ့ၢ်လၢစးထီၣ်လၢတၢ်လီၢ်ကလၢၤသၢ ဆူဖိသၣ်သ့ၣ်တဖၣ်အိၣ်န့ၣ် ပှၤအခီပညီထံန့ၣ်တလီၤဖုၣ်ဒံးဘၣ်မးနီၤ, တလီၤဖုၣ်ဒံးဘၣ်အဃိသတးဒီး ဘၣ်တဝံၤဒံးဆူညါတဲဝဲဒၣ်. အဃိသတးဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ဂုာ်ကျဲးစၢးဝဲဒၣ်သပှၢ်ပှၢ်, ပဘၣ်ဟ့ၣ်ဂံၢ်ဟ့ၣ်ဘါအီၤ ပမၤဒံးအဂၤ ပမၤတဘၣ်ဘၣ်. မ့မ့ၢ်လၢဖိသၣ်လၢအိၣ်လၢတၢ်ကိးပူၤသ့ၣ်တဖၣ်န့ၣ် ကိးနၤအဂီၢ်တဂ့ၤ, ကိးနီၢ်ဂၤဒဲးန့ၣ် အိၣ်ဒီးတၢ်အိၣ်ဆူၣ်အိၣ်ချ့ဂ့ၤဂ့ၤလီၤ တဲဝဲဒၣ်. ပှၤဒီး interview ဝံၤလံ တဂၤဘၣ်တဂၤ ပှၤသံကွၢ်အီၤ မၤသးဒ်လဲၣ် မၤသးဒ်လဲၣ်, တဂၤဘၣ်တဂၤ တဂၤဘၣ်တဂၤ စံးဆၢဝဲဒၣ်လၢကိးနီၢ်ဂၤဒဲး okay လီၤ, okay လီၤ တၢ်ကီတၢ်ခဲတအိၣ်ဘၣ်. ဒီးတနီၤနီၤန့ၣ်ဒီး အဲၣ်ဒိးသ့ၣ်ညါစ့ၢ်ကီးဝဲဒၣ်ဘၣ်ဃးဒီး World Cup အဂ့ၢ်, ဒီးမ့ၢ်မတၤနၢၤလဲၣ် မတၤနုာ်လီၤဘၣ်လၢ 16 ဖုလဲၣ် မတၤနုာ်လီၤဘၣ်လၢဃိးဖုလဲၣ် ကန့ၣ်မး, ဘၣ်မနုၤဃိသတးလဲၣ် ပှၤဖိသၣ်သ့ၣ်တဖၣ်န့ၣ် မ့ၢ်ပှၤလိာ်ကွဲဖျၢၣ်ထူ အဃိသတးဒီး အဝဲဒၣ်အတၢ်သးစဲလၢဖျၢၣ်ထူတကပၤန့ၣ် အိၣ်ဝဲဒၣ်န့ၣ်လီၤ. အဃိသတးဒီးအဝဲဒၣ်သံကွၢ်ဝဲဒၣ် အသုးလၢအလဲၤမၤစၢၤအီၤသ့ၣ်တဖၣ် ဒီးပှၤလၢအယူၤထံသ့ၣ်တဖၣ်, ပှၤလၢအလဲၤမၤစၢၤအီၤသ့ၣ်တဖၣ်န့ၣ်လီၤ. ဒီးပှၤတဲပျးအီၤလၢ ပှၤလိာ်ကွဲလၢ ထံကီၢ်လၢဘၣ်တၢ်ပာ်ပနီၣ်ဃာ်လၢကန့ၢ် champ ကကဲ champion သ့ၣ်တဖၣ်န့ၣ် ဖျိးဝံၤလၢာ်လံ ကန့ၣ်မး, ပှၤဖိသၣ်သ့ၣ်တဖၣ်န့ၣ်ဒီးသ့ၣ်ညါဘၣ်ဝဲဒၣ်တၢ်ကစီၣ်ဖဲန့ၣ်န့ၣ်လီၤ. Okay တနံၤညါအံၤန့ၣ် ကဟဲတဲပျးဒီပုၢ်ဒီဝဲၢ်သ့ၣ်တဖၣ်ပှဲၤအံၤလီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ.